အဘၣ်သးမံဧါ, က့ၤလီၤ က့ၤလီၤ, က့ၤအီၤ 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 မ့ၢ်ယါက့ၤအီၤ, က့ၤဒီးထံၣ်ကီးညီဖဲအိၣ်တၢ်မဲာ်ညါ ဆိကမိၣ်အပၢ်ဒီးဖဲပၢ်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 ညါ, အဃ့ကွၢ်အပၢ်တၢ်ဂီၤညါန့ၣ် တၢ်ဖံ, ဃ့ကွၢ်ဝဲပၢ်တၢ်ဂီၤမူဒ် လ့မိၢ်မိၢ်, လ့လံလံ, လ့ဆါလါလါ, လ့ပၢ်ပၢ်ကနၣ်ဒီး အလဲၤကၠီဝဲဒၣ်လ့လ့အိၣ်ဒီးအပၢ်ဂီၤဒ်ဧါ, ကဲ ထါလါလါကက့ၤလီၤ ထါလါလါဘၣ်သးမံ, ထါလါလါဧၢ, လ့ကက့ၤလီၤဝဲဒၣ်, နကအီၣ်မ့ၤက့ၤ နကမံယဲဒုး, ဝဲလ့ အီၣ်မ့ၤ အီၣ်မ့ၤလီၤကမံဘဲၣ်, မၤတဂၤယၤ, ဒၢလံဧါ, တဲဘၣ်လဲၣ်, ဘၣ်လၢထါလါလါယဲ, နမၤပဒ့လဲၣ် မူခိၣ်ဒါ, ယလဲၤ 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 ယလဲၤ, နက့ၤကွၢ်လၢ phone န့ၣ်ဖျါ, ယဒိ, ပဒ့လဲၣ်, နမၤဒ် မၤဒ်, နမၤဒ်, အဘၣ်သးမံဧါ, ဖိဒါအံၤ, က့ၤ က့ၤလီၤ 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 က့ၤလီၤ, က့ၤအီၤ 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 မ့ၢ်ယါက့ၤအီၤ, ပှၤကက့ၤလီၤ, ဒ်န့ၣ် အဘၣ်သးမံဒ်ဧါ မံဘၣ်တဘျဲဘၣ်, ဒီးနမိၢ်ဒီးတအီၣ်မ့ၤလၢၤက့ၤဘၣ် ခွါမုၣ်ဧၢ နအဲၣ်ခွါဖိဧၢ, အဖးအီၣ်ဒၣ်ဖးဆိညါဟီ, ဘၣ်ထါဖးဒၣ်ဝဲ, အပၢ်မ့ၢ်အိၣ်ဒီးအပၢ်ကၠီဒီးဝံၤ, လံလံ အီၣ်မ့ၤ အီၣ်မ့ၤဖိဒါ အီၣ်မ့ၤ, လိာ်ကွဲညါန့ၣ် ဖိသၣ်တဒူၣ်န့ၣ် ဆ့ၣ်နီၤအီၣ်မ့ၤ ဆ့ၣ်နီၤအီၣ်မ့ၤမုၢ်ဂၤဒီး, ဖိတဒါအံၤ, တူတူ, တူတူ, လဲၤအီၣ်မ့ၤလီၤနီၢ်နီၢ်လဲၣ်, ဟါ, မ့ၢ်အီၤ တူတူ နဂဲၤကလံၣ်ယါလဲၣ် ယါကွၢ်ဒံး, ဒံး, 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 သုလိာ်ကွဲမုာ်ယၤ, ဖိသၣ်လိာ်ကွဲပှဲၤဂၤလဲၣ် ကဒုးကွၢ်နသုအံၤန့ၣ်, ယဖိမုၣ်နီၤ ဖိတဒါနကလီၤတဲာ် နီၢ်လံၤလံၤ နကလီၤတဲာ်မုၢ်ဂၤဒဲးကံလီၤ, နကလီၤတဲာ်, ဖိတဒါလိာ်ကွဲကါအံၤဘၣ်နီၤ, နသုမ့ၢ်လီၤတဲာ်ဒုး, အံၤတၢ်တခါဒုး ယဘၣ်တ့ၢ်ဝံၤလီၤ သုတၢ်သုကလီၤတဲာ် ယဖိမုၣ် ယဖိမုၣ်, နကွၢ်လိာ်ကွဲလဲၣ်နီၤ, ဖိတဒါ ဖိတဒါအံၤ နီၢ်နီၢ်ကိးဖိကကါ, နကလီၤလၢချၢ လံလံ, အံၤ, ဖိမုၣ်နီၤ ဆ့ၣ်နီၤမ့ၢ်မုာ်နီၢ် ဒ့ဒ့မုၣ်ကမၤဘၣ်နၤ, နဟူဧါ, ဆ့ၣ်နီၤမ့ၢ်မုာ်နီၢ်, တဲနၤ ဆ့ၣ်နီၤမ့ၢ်မုာ်နီၢ်တဲနၤ, နကွၢ်န့ၣ် ဘၣ်သးမံနီၤ မံနီၤ မ့ၢ်ဘၣ်, ဟဲလၢနဆံပံလီၤန့ၣ် ကဖၢအံၤမယူၤန့ၣ်, ယလဲၣ် ယလဲၣ် ယလဲၣ်, တလဲၣ် ထါလါလါဧၢ, ထါလါလါ, စီၤဘဲၣ်, စီၤဘဲၣ်ကို ฉี่ခိုင်း แปลว่าอะไร ဘဲဖျီမ့ၢ်လံၤဆူပူသါ, bye bye ထါလါလါဧၢ bye bye, bye bye, အမိၢ်ဒီးဘၣ်မ့ၢ်ဒံးဒီး, ယဲ ပကၠီတန့ၢ်ဘၣ် အဘၣ်လဲၤဟၢဖၢဆါ, အမံတဘျဲဘၣ် အမံတဘျဲဘၣ်, တၢ်ဟဲမးမံခ့ဒံးဒီး, အမံခ့လီၤဝဲဂုာ်လိာ်ကွဲဒံးယၤ, ဝဲတမၤနၤဘၣ်, အဘၣ်သးမ့ၢ်ဝဲ, လၢန့ၣ်ခါန့ၣ်, အကိး ထါရၣ်ဖိကိး စီၤဘဲၣ် ฉี่ခိုင်း ကြည့် တဲ့ စီၤဘဲၣ် ဘယ်သူမှ ฉี่လို့မရတော့ဘူး အခု သူ့အဒေါ်လည်း ฉี่မရဘူး သူအိပ်ချင်နေတယ်။ ကဲ, နီၢ်လါစ့ဖီဒဲးလ့လ့ ကဒုးနဲၣ်ပၠးနသု, ဘၣ်လဲၤဆှၢနသုတကါဟီဒ်မး, ဆါလါလါကက့ၤလီၤ ဆါလါလါ. ဒၢးထီၣ်ဒၢးထီၣ်မုၢ်ဂၤဒၣ်, အတဲ, ဖိဒၣ်နဘၣ်တဲလီၤလၢယိၤအီၤ နဘၣ်တဲလီၤတံၤလၢယိၤအီၤ, ဝဲန့ၣ်, လၢကီၢ်ဃၢမးလဲၣ်, ဆါလါလါကက့ၤလီၤ ဆါလါလါ, အဘၣ်သးမံဒံးဧါဒ်ဒိးလီၤမဲာ်တၢ်ချံလဲၤလိၤလီၤ, က့ၤလံ က့ၤလံ, ဘၣ်ဘၣ်တံၤတံၤအခု, အတံၤဂၤမ့ၢ်ဂိၤထီၣ်, အညၣ်ခါအံၤလီၤယၤ, နပာ်ဆိလၢနအိၣ်ဝံၤလီၤ ဒီးအဟဲန့ၣ်မ့ၢ်အဘၣ်လိာ်သးတဘၣ်လိာ်သးနီၤ, ကန့ၢ်လီၤတံၢ်, ဖိသဒါ, ဆါလါလါ, ဘၣ်လဲၣ်ဖိဒၣ်, ဘၣ်လဲၣ်, က့ၤဖလီၤ, ယၤ, ဘၣ်လဲၤဆှၢလီၤကါဟီသၢ, ဟါ, လဲၤဆှၢလီၤကါနီၤ, အက့ၤဒၢးဝဲတဂၤအစံးပျဲ, แฟน แฟน ไปส่งกับรถดีกว่า น้องร้องไห้ လဲၤဆှၢလီၤကါ, ဘၣ်လဲၣ် ယယါကလဲၤ ယယါကလဲၤဂုာ်နၤလၢနဟံၣ်, ယယါကလဲၤပၠးနခံ, တၢ်အံၤ, လဲၤမံတ့ၢ်လၢနၤဒုး ကပျံၤနပၢ်, ဟါ, ကနဲ, ယတဲအကါယဖုးလီၤယကစၢ်သး, ဖိသဒါ, ယါလဲၤဆှၢ ယါလဲၤဆှၢ ဖိဒၣ်ယါလဲၤဆှၢ, မၤစီဘဲ, အီလီၤ, က့ၤအီၤ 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 က့ၤအီၤ, အတၢ်ဃိဒုးဘၣ်, မၤသ့, စကဲခိၣ်ဆၢဘၣ်ထါရၤ, မၤဂၤမံလဲၣ်. ယယါကဟီယလီၤ မၤဒၣ်, ဒီးနံၤညါကမံကမံ, မဆါကန့ၣ်တဲနီၤ ကမံဘီအတံဟဲက့ၤဒၣ်, တ့ဝဲလၢပဲကျီဟဲထီၣ်ဘီ အဝဲနၢ်ဟူဝဲညါယၤ အဝဲဂဲၤဆၢထၢၣ်န့ၣ် ဝဲန့ၣ်ကမံလီၤန့ၣ် မ့ၢ်ချံဘံလီၤလံ, ဂဲၤထၢၣ်ဒီး, ဂဲၤဆၢထၢၣ်န့ၣ်, မၤဒီးဖဲန့ၣ်ဒီး ပှၤတမုာ်အိၣ်ခိးနၤနီၤဒၣ်န့ၣ် အိၣ်ခိးတုၤလၢနဟဲညါ, အဘိအကလဲၤလၢနဟံၣ်အီၤ နမ့ၢ်တဟဲဘၣ်န့ၣ်, အကလဲၤဘျီဒီး နဟဲလံ နဟဲဖျါထီၣ်လံယၤန့ၣ်မး, အကလဲၤဝဲဒၣ်န့ၣ် အမၢလဲၤဆှၢ, ယတၢ်ကမၤမံဆိအဖိဝံၤမးမး ယတဲယၤန့ၣ်ထံၣ်ဧါ, ဘျီဒီး တဲဝဲ အိၣ်ခိးလီၤဒုး မ့ၢ်ပလဲၤဟီယၤယၤန့ၣ်ထံၣ်ဧါ, ပဆိကမိၣ်သးပကလဲၤဒီး နဖျါထီၣ်လံ ယတၢ်ဟဲလံ, အထံၣ်ဝဲ အထံၣ်ဆိလၢယမဲာ်ညါဒီး အကွၢ်ထီၣ်နၤဘၣ် အနုဘၣ်ထီၣ်လၢ အနုဘၣ်လၢ, အနုဘၣ်လၢ, အနုဘၣ်စီၤ, အနုဘၣ်စီၤ, ชื่ออะไร ลิลลี่ ชื่ออะไร อ๋อ ลิลลี่เหรอ ลิลลี่ ใครตั้งชื่อให้คะ หนูเหรอ หนูตั้งเองเหรอคะลูก อ๋อ ไม่ใช่คุณแม่ตั้งให้เหรอคะ อ๋อ ลิลลี่ วันนี้กินข้าวกับอะไรคะ กินอะไร ลิลลี่ กับอะไรคะ กินอะไร สตรอเบอรี่เหรอ ตอนไหนอะ หนูกินสตรอเบอรี่ตอนไหนคะลูก เมื่อวาน อ๋อ เมื่อวานเหรอ ไปโรงเรียนมากินข้าวมา อ๋อ ตอนไปโรงเรียนไปกินข้าว อ๋อ กินข้าวก่อนโรงเรียนใช่ไหม เออ ทำไมลิลลี่สวยจังอะ เอ๊ะ เขิน ลิลลี่ ဒိၣ်တၢ်ဂ့ၤညါဒီး เอ้ย สตรอเบอรี่ เราต้องวางที่ให้ดีๆ นะ มันโดนความร้อนเยอะไม่ได้นะ จ้ะ สตรอเบอรี่ต้องหาที่วาง ลิลลี่ อายุเท่าไหร่ รู้ไหม อายุเท่าไหร่ ฮะ 10 ปี 10 ปีใช่ไหม อายุเท่านมเปรี้ยว 10 ปีใช่ไหม 10 ปี 10 ปีเหรอคะ နစုဃံညါဖိဒၣ် ค่ะ เดี๋ยวสักกำพริกไหมครับ เข้าครับ အတဲဝဲဒၣ် နကလဲၤဖဲလဲၣ်, အကလဲၤဆှၢဒ့ဒ့မုၢ်လံၤလံၤ, အမ့ၢ်အီၤ မ့ၢ်ကၢ်န့ၣ်လဲၤလဲၤလဲၤတဲဝဲ, ဘျီတံၤတံၤတဲဝဲ, ဘျီယကဟဲက့ၤကဒါနီၢ်နီၢ်, မ့ၢ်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 တဲဝဲ, မ့ၢ်အီၤ, အဂ့ၤလိာ်ကွဲလီၤနနၢ်ဟူဘၣ်န့ၣ် အံၤအံၤလံလံ နဒိၣ်တၢ်ဂ့ၤညါဒီးလံလံ, ထါလၢလၢမံလံ, အက့ၢ်လၢအကမံန့ၣ်ဒီး, အမံၤလၢထါရၣ်ဖိ ယကိးလၢထါလၢလၢ, တၢ်လၢလၢဒီး, တုၤလံ တုၤလံ, အမံလံဒီးဒၣ်, ဟီၣ်တဘၣ်တလီၤဘှံးမံ, ထံၣ်လီၤဖိသဒါ, မ့ၢ်လဲၣ်, ဟါ, မ့ၢ်လဲၣ်, ဟါ, ယဘၣ်က့ၤဒီး ယကဟဲဟးလၢနအိၣ်လၢခံတဝီနီၤ. အိၣ်ဆူၣ်အိၣ်ချ့တၢ်ဖံ, ဘၣ်လၢၤဝဲဒၣ်, ယကဟဲဟးလၢနအိၣ်လၢခံနီၤ, လၢခံမးယဝဲပြၢလီၤဟဲက့ၤ, ယပျံၤဒၣ်, ယၤယပျံၤဒၣ်ဆူၣ်တံၢ်, ယတလီၤဂာ်ဝဲကူဝဲကညီဘၣ်အံၤ, OK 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 OK, ဟါ, အမ့ၢ်ဝံၤဒီးက့ၤလီၤ လိာ်ကွဲမ့ၢ်ဝံၤမးက့ၤယၤန့ၣ် လဲၤလိာ်ကွဲဖဲလဲၣ်, ပှၤအိၣ်ဒီးပှၤဟံၣ်တဖျၢၣ်ဒီး, ပၢ်ပၢ်, လဲၤတၢ်မုၢ်, တၢ်လိာ်ကွဲအဃိဒၣ်, ဖိဒၣ်ဝဲပှ့ၤနၤဟံၣ်လၢသီတဖျၢၣ်မုၢ်, လီၤအဲၣ်တံၢ်ဒီးဖိဒၣ်ဝဲဆှၢနၤဟံၣ်ဖျၢၣ်အံၤ မ့ၢ်ဃ့ခွါပၢ်တၢ်ဂီၤဒီးနီၤ, ဆါလၢလၢန့ၣ်, အဃ့ ပၢ်ပၢ် အတဲပၢ်ပၢ်ထူထူဝံၤတဲ, အဃ့ခွါပၢ်ဒ်သိး အနီၢ်လိၣ်ထဲးဂၤန့ၣ်ဒ်နီၤ, အိ လီၤဂာ်ဒ်သိးအပၢ် အသ့ၣ်နီၣ်ဘၣ်အပၢ်နီၤဘၣ်ဒီး မုၢ်ဂီၤ စးလၢမုၢ်ဂီၤန့ၣ်နီၤ လီၤဂာ်ဒ်သိးတၢ်ပဟဲက့ၤဒီး အဝဲထံၣ်ပှၤကညီအိၣ်ဖဲတၢ်မဲာ်ညါပှၤဖးတၢ်ခဲအံၤဒ်, အဆိကမိၣ်လၢပၢ်တဲပၢ်ပၢ် အဆိကမိၣ်လၢပၢ်, အဆိကမိၣ်လၢပၢ်ဒ် အဝဲဂဲၤဆၢထၢၣ်ဃဲဝဲဒီး တုၤလၢယလဲၤနဲၣ်ပၠးဒ်, ယလဲၤနဲၣ်ပၠးဝဲ အဝဲတမ့ၢ်ဘၣ်ဒီးသ့ၣ်ညါဝဲဒ်, မ်အဝဲနံၣ်ယဲန့ၣ်ဒီး ယဟဲက့ၤကိးတက့ၢ်အီၤန့ၣ်, အထံတအိၣ်လၢ မ့ၢ်ဝဲန့ၣ်ထံမ့ၢ်, ပၢ်စီၤဘီနၤ, အတၢ်တနဂီၤညါအံၤ အက့ၣ်ဒီဂီၤညါန့ၣ်, အတမံယဘၣ်နီၤ, တမံဘၣ်ဒီးန့ၣ်နီၤ. แม่ไม่ซื้อให้หนูเลย แม่ซื้อไม่เป็นอะ เวลาบ้านอันนี้หนูอยาก အဝဲယယဆၢန့ၢ်အီၤလၢကီၢ်ချၢန့ၣ် ဖိတဲလၢဘီကီး, ဘီကီးဒ် မုၢ်ဂၤဆၢနီၤဒ်အံၤ ဟံၣ်ဖဲအံၤဒ် ထံၣ်ဝဲဒၣ်နီၤ, လၢနဟံၣ်ဖဲလၢညါဒ် အဝဲဟးတွံၢ်လဲၤလီၤလၢ, ပာ်ခိၣ်သူအဝဲဟးတွံၢ်ဝဲန့ၣ်, အတၢ်ဖျၢၣ်န့ၣ်အဖှံဒံးယၤ, အတူၢ်ယဲတကြၢး, အတူၢ်ယဲလၢမဲာ်ညါလီၢ်ခံ, အသးကံဘၣ်ပၢ်နီၤ, အဃ့ကွၢ်အပၢ်တၢ်ဂီၤယါန့ၣ် တၢ်ဖံ, ဃ့ကွၢ်ဝဲပၢ်တၢ်ဂီၤမူဒ် လီၤ. အဆိကမိၣ်ဝဲဒၣ်တၢ်လီၤမၢ်ဖးယံၤဘၣ်ဒီးနီၤ, အတထံၣ်ဝဲတၢ်ပၢၢ်ထီၣ်ဘၣ်. မုၢ်ဂီၤန့ၣ်ဒ်, ပလဲၤတၢ်ပလဲၤဆှၢယဖိမုၣ် လဲၤဆှၢနီၢ်ကၠိန့ၣ်ဝံၤဟဲက့ၤဒီးထံၣ်ပှၤကညီဖဲအိၣ်တၢ်မဲာ်ညါ ဆိကမိၣ်အပၢ်ဒီးပှဲၤပၢ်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 ယဲ, အဝဲဂဲၤဆၢထၢၣ် အဆိကမိၣ်လၢအပၢ်ဟဲက့ၤသ့ယါန့ၣ် အဒိနီၤ ယဆိကမိၣ် အဟဲက့ၤတုၤနီၤ အဟဲက့ၤတုၤဒီးဃ့ကွၢ်ပၢ်တၢ်ဂီၤမူလီၤ, အတဲပၢ်ပၢ်ထူထူယါတဲဝဲဒ်န့ၣ် ကိးလၢ, ထွံၣ်လၢ်န့ၣ် ကိးလၢထူထူထံဧါနီၤ, အပၢ်ဒိးထူထူဘၣ်, ဟံးကွၢ်အီၤန့ၣ်, ဟံးကွၢ်ဝဲ, မ့ၢ်ဘၣ်, မ့ၢ်ဘၣ်က့ၢ်ဒီးယုၢ်နၤနီၤတဲနၤ, အကွၢ်ဝဲတကၠိၢ်ဖိဝံၤ က့ၢ်ဒီးဂီၤကျၢၤနီၤတဲနၤ, က့ၢ်ဒီးဂီၤကျၢၤမဆါကီးဒီးဘၣ်သးမံ လီၤဂာ်ဒ်သိးဒီး အဲၣ်ဒိးထံၣ်ဝဲယၤန့ၣ်အဒိနီၤ, တဲဝဲတဘၣ်ယံၢ်ဘၣ်ဒံးဧါ, ဘျီဒုဒ်သိးအက့ၢ်လၢဒ်သိး အတဲဝဲတဘၣ်ဘၣ်န့ၣ်နီၤ, ယန့ၣ်ဘၣ်ဒီးနီၤ, ယဆိကမိၣ်န့ၣ် အဘၣ်သးထံၣ်ဝဲယၤန့ၣ်မ့ၢ်နီၤ, အတဲဝဲတဘၣ်ဘၣ်ယၤန့ၣ်နီၤ, က့ၢ်ယၤန့ၣ် တဲဝဲကမံမံဒီးလၢအဖါတံၢ်ဂၤဟဲလီၤဘျီ ဝဲနၢ်ဟူလၢဖါတံၢ်ဂၤထၢၣ် ဟဲတဲအသးလီၤအိၣ်မံဒီးဘၣ်ဂဲၤထၢၣ်ထွါလၢအဖါတံၢ်ဝဲန့ၣ်, အဂ့ၢ်မ့ၢ်န့ၣ်ဝဲ, ဟဲက့ၤ မုၢ်ဂီၤဟဲ, အဒ့ အိၣ်ဒီးယၤ, ယၤဒုးတၢ်ယၤ, ယသးဟီၣ်ဖိသ့ဒ် ယပျံၤတၢ်ဆူၣ်တံၢ်တဲမး ယသးစိး, ယပျံၤတၢ်ယၤဘၣ်လဲၣ်ညါ, ดูคนแก่ตอนนี้ น้องเอาไปโรงเรียนทุกวันนะ အတဲဝဲနကွၢ်သးဒ်နီၤ, တဒ့မုၣ်လဲၤကၠီၤလၢကၠိကီၢ်နံၤဒဲးလၢတဲဝဲ, လဲၤကၠီၤဝဲဒၣ်, အလဲၤကၠီၤဝဲဒၣ်လ့လ့အိၣ်ဒီးအပၢ်ဂီၤဒ်ဧါ, Present လံလံဒ်ဧါ, ဒ့ဖိတခါ, ဝဲတခါဒ် လဲၤကၠီၤဝဲလီၤ ဃ့ကၠီၤဝဲလီၤ မိၢ်မိၢ်တၢ်ကၠီၤဒီးထံဘူတခါအံၤနီၤ, ခဲကဲလဲၤကၠီၤဝဲကိးနံၤဒဲးလီၤ, လဲၤကၠီၤဝဲဒၣ်, မၤလီၤမ ၤဘၣ် လဲၤကၠီၤဝဲမးလီၤ, တၢ်ဂၤန့ၣ်, ဂီၤခီဂီၤခီန့ၣ်လဲၤကၠီၤဝဲဒၣ် န့ၣ်, တၢ်ဝဲဒၣ်ပၢ်ဂီၤ, ကနၣ်ဒီး, မၤန့ၢ်အီၤတၢ်ပၢၢ်ဆၢတခါအံၤ ကနၣ်အီၤ ပၢ်လဲၤထါလၢ်လၢ်လၢလံလံဒီးမိၢ်မိၢ်မၢ်, ပၢ်လ့, လ့မိၢ်မိၢ်, လ့လံလံ, လ့ထါလၢ်လၢ်, အီၤလ့ပၢ်ပၢ် ကနၣ်ဒီးမုၢ်ဂၤဒီး, တံၤထီၣ်တၢ်တခါအံၤဖးကနၣ် ဒီး, နီၢ်ဃံကွၢ် နီၢ်ဃံဒုးနဲၣ်တီတီ, ကနၣ်ဒီး, အပျံၤတၢ်ထူဆါလၢယၤဝဲ, အိၣ်ဟံၣ်ပူၤပျံၤတၢ်ဟံၣ်ပူၤလီၤ ကိးနီၢ်ဆံးခါညါ မိၢ်တဲဝဲဒ်ဧါ, ဟံၣ်လီၤ, ပှၤမ့ၢ်အိၣ်လၢဟံၣ်လီၢ်ခံန့ၣ် ဟံၣ်မဲာ်ညါက့ၤထီၣ်တဘူၣ်ဘၣ်, ပှၤမ့ၢ်အိၣ်လၢဟံၣ်မဲာ်ညါန့ၣ် ဟံၣ်လီၢ်ခံက့ၤတဘူၣ်ဘၣ်, ပမိၢ်အံၤန့ၣ်တၢ်လီၤပှၤ, ယတဲနၤတၢ်ဖုမိၢ်ကီးလံလံတဲလၢယၤမး ယတဲ, လံလံတဲလၢမံလၢယၤယါန့ၣ်မး, အတနၢ်ချုး, အနၢ်ဟူချုးဝဲဒၣ်ဘၣ်ဒီး, ဒီးယတဲနၤအိၣ်တဘျီယၤ happy ဖိယၤ တၢ်ယတဲ phone မး, ယတဲ phone ဒီးအီၤ အဝဲကဟဲလၢယအိၣ်, အဝဲကဟဲလၢယအိၣ်လီၤ အဝဲဟဲတုၤလံ ဝဲတတဲယၤဒီး, အဝဲတဲလၢယၤလၢလိၤဘံ, ဘျီဒုး ယဆိကမိၣ်သး happy ဖိ အအိၣ်ဖဲလဲၣ်ယၤန့ၣ်ထံၣ်ဧါ, ဟဲတုၤလၢယခိၣ်ဒီးလံ ယမံနီၣ်ယၤန့ၣ်ထံၣ်ဧါ, အဝဲဟဲမၤလီၤယၤဟွါ, ဘၣ်ဘျီယမ့ၢ်ထံၣ်အဂီၤယၤလီၤဂာ်ဒ်သိးအမၤယၤဟွါန့ၣ်, ပျံၤလီၤ အက့ၤတီၣ်ထီၣ်က့ၤဝဲဒၣ်နံၣ်ယၤမတၤဂၤတီၣ်ထီၣ်လဲၣ် ဒ့ဖိတဂၤန့ၣ်တီၣ်ထီၣ်ဝဲ, တၢ်အံၤတဲဝဲက့ၤဒ့တဂ့ၤ လိာ်ကွဲလၢယၤန့ၣ်, လိာ်ကွဲလၢနီၤနီၤလဲၣ်,